ဂီၤလၢအဂ့ၤ အိၣ်မူယိယိဖိယၤနီၢ်မဲာ်နီၤ, တနံၤညါအံၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤလၢ နကဃုအါထီၣ်တၢ်ကူၣ်ဘၣ်ကူၣ်သ့ ဘၣ်ဃးဒီး ဘၣ်ပၢကျိၣ်စ့ဒ်လဲၣ်, ဘၣ်မၤအါထီၣ်ကျိၣ်စ့ဒ်လဲၣ်န့ၣ်ဧါနီၤ. ဘၣ်မနုၤဃိလဲၣ်န့ၣ် တၢ်လၢကၠိလၢကီၢ်န့ၣ် အတသိၣ်လိနၤလၢ နကဘၣ်ပၢစ့ဒ်လဲၣ် ဒီးနကဘၣ်မၤအါထီၣ်စ့ဒ်လဲၣ်ဘၣ်. အဝဲသိၣ်လိနၤလၢ နကဘၣ်ကဲတၢ်ပျဲၢ်ဒ်လဲၣ် လၢတစူးလၢနသး, ဒီးနကဘၣ်ကတဲာ်ကတီၤဃာ်လၢနကသးပှၢ်ထီၣ်အဂီၢ်ဒ်လဲၣ် ကဲန့ၣ်လီၤန့ၣ်ဧါနီၤ. နကဘၣ်လုၢ်အီၣ်သးသမူဒ်လဲၣ်လၢတစူးလၢနသး, ဒီးနမ့ၢ်သးပှၢ်ထီၣ်အဂီၢ်န့ၣ် နကဘၣ်မၤဃာ်တၢ်မနုၤဒ်လဲၣ်န့ၣ် ကၠိန့ၣ်အသိၣ်လိနၤပတီၢ်ပှဲၤန့ၣ်လီၤ. လီၤဆီဒၣ်ပဝဲဒၣ်လၢပဟဲလၢ ဒိၣ်ခါသဲး ပဟဲလၢပှၤကညီကျါ ပဟဲလၢကီၢ်ပယီၤ တၢ်သ့ၣ်တဖၣ်န့ၣ် ပှၤတသိၣ်လိပှၤဘၣ်န့ၣ်ဧါနီၤ. နနီၣ်ဘၣ်မ့ၢ်ယၤနီၤ, လၢပှၤကညီကၠိန့ၣ် နမ့ၢ်လဲၤထီၣ်ပှၤကညီကၠိန့ၣ် သရၣ်မ့ၢ်တဲ ပျဲၢ်ကနၣ် ဘျီန့ၣ် ပျဲၢ်န့ၣ်တိၢ်ရိၤလံာ်ဒီတဘ့ၣ်န့ၣ်ဧါနီၤ. ယဲယဘူၣ်ဂ့ၤမး ယမ့ၢ်တဲန့ၣ် ယလဲၤထီၣ်ဘၣ်ဒၣ်လၢသရၣ်မုၣ် Helen Hall အကၠိန့ၣ်မးနီၤ, ယတလိၣ်တိၢ်ရိၤလံာ်ဘၣ်, ကိညါတဆံးဘၣ်. ယန့ၢ်ဘၣ်ယသရၣ်လၢအဂ့ၤဂ့ၤဖဲန့ၣ်အိၣ်မးနီၤ. သနာ်က့ ယလဲၤထီၣ်ဘၣ်ဝဲဒၣ် ပှၤကညီကၠိတသီလီၤ, ယစံၣ်ဖျိးတိၢ် ယမၤတန့ၢ်ဘၣ်, ယကဲပှၤကညီလၢဖးဖျဲးတဂၤညါနာ်က့သ့ၣ်နီၤ, ယထီၣ်ကၠိအခါန့ၣ် ယလဲၤထီၣ်ပှၤကညီကၠိ ယမၤတပ့ၢ်ဘၣ် ဘၣ်မတၤလဲၣ်န့ၣ် လံာ်ဒီတအိၣ် နဘၣ်တိၢ်ရိၤယဲ နတိၢ်ရိၤဘၣ်ဘၣ်မ့ၢ်ဧါနီၤ, နတိၢ်ရိၤဒၣ်န့ၣ် မ့ၢ်နနၢ်ပၢၢ်က့ဧါ, အိၣ်ဒံးန့ၣ်ဧါနီၤ. နမ့ၢ်ကွၢ်ဃဲၤဃဲၤန့ၣ် ကၠိန့ၣ် ဒ်သိးလၢနကဘၣ်ကနၣ်သထ့ နသထ့ကလုၢ်ဝဲ design အဝဲန့ၣ်ဧါနီၤ, နကဘၣ်ကနၣ်ပဒိၣ်ပပှၢ်တၢ်ဟံးစုနဲၣ်ကျဲ အဂ့ၤလီၤမးနီၤ, နဘၣ်တၢ် ပဒိၣ်တၢ်သိၣ်တၢ်သီဒုး နဘၣ်ပိာ်ထွဲန့ၣ်ဧါနီၤ, အရ့ဒိၣ်. ဘၣ်ဆၣ်သနာ်က့ဟီဒ်န့ၣ် လၢနကဘၣ်သူနခိၣ်နူာ်ဒ်လဲၣ်, နကဘၣ်သူနတၢ်သ့တၢ်ဘၣ်ဒ်လဲၣ်န့ၣ် ကၠိန့ၣ် အတအါပ့ၤနၤဘၣ်န့ၣ်ဧါနီၤ. ကီၢ်ပယီၤထံၣ်ဒီးယၤနးဒီးယၤမ့ၢ်ဧါနီၤ, ကီၢ်ပယီၤန့ၣ်အကဲသုးအကီၢ်အဃိန့ၣ် နမ့ၢ်ကွၢ်လၢအကၠိန့ၣ် လီၤဂာ်သုး style လီၤန့ၣ်ဧါနီၤ. ပှၤကၠိဖိသ့ၣ်တဖၣ်န့ၣ် ဘၣ်ကနၣ်သရၣ်ကလုၢ် ဘၣ်ပာ်ကဲသရၣ် ဘၣ်လဲၤပာ်အံၤနီၤ, ဘၣ်ဟ့ၣ်တၢ်ယူးယီၣ်အဂ့ၤလီၤမးနီၤ, န့ၣ်ဘၣ်တိၢ်ရိၤလံာ်ညါန့ၣ်ဧါနီၤ. တိၢ်ရိၤလံာ်ဒီးအိၣ်န့ၣ် ဘၣ်ဘျီန့ၣ်ဧါနီၤ. ဘၣ်ဆၣ်သနာ်က့ နမၤလိဘၣ်တၢ်ဒိကနၣ်, နမၤလိဘၣ်တၢ်ယူးယီၣ်ပာ်ကဲ ဘၣ်ဆၣ်နတမၤ နတသူဘၣ်နခိၣ်နူာ်လၢ နကမၤဂ့ၤထီၣ်နတၢ်သ့တၢ်ဘၣ်ဒ်လဲၣ်န့ၣ် ပှၤတအါပ့ၤနၤဘၣ်န့ၣ်ဧါနီၤ. ကၠိန့ၣ်လၢအနံၣ် 1000 တီၢ်ပူၤန့ၣ် ထံကီၢ်တဘ့ၣ်ဘ့ၣ်ဒုးအိၣ်ထီၣ်ဝဲန့ၣ်န့ၣ်ဧါနီၤ. လၢခံလၢလာ်လၢ industrial အကၠိန့ၣ်မးနီၤ, factory သ့ၣ်ဟဲအိၣ်ထီၣ် အဝဲဒၣ်တၢ်ဖံးတၢ်မၤစဲးယိၣ်ဖးဒိၣ်သ့ၣ်ဟဲအိၣ်ထီၣ်အခါန့ၣ်မးနီၤ, ပဒိၣ်န့ၣ်လိၣ်ဘၣ်ပှၤမၤတၢ်ဖိလၢအကလဲၤမၤတၢ် အကနၢ်ပၢၢ်ဝဲဒၣ် ပှၤဟ့ၣ်အီၤတၢ်ဖံးတၢ်မၤကဲကဲကဲန့ၣ် အမၤဝဲကဘၣ်အဂီၢ်န့ၣ်ဧါနီၤ. အဃိန့ၣ် အလိၣ်ဘၣ်ပှၤမၤတၢ်ဖိလၢ သ့လံာ်သ့လဲမၤပိာ်ထွဲတၢ်ကလုၢ်ခံကဘၣ်န့ၣ်ဧါနီၤ. အဃိန့ၣ်ဝဲ ပဒိၣ်သ့ၣ်တဖၣ်လၢထံကီၢ်ဝးဝးန့ၣ် ဒုးထီၣ်ဝဲဒၣ်ကၠိလၢတၢ်ဂ့ၢ်တခါန့ၣ်မးနီၤ. ဘၣ်ဃးလၢ financial education နီၤ, ဘၣ်ဃးလၢ ပကဘၣ်ပၢကျိၣ်စ့ဒ်လဲၣ်, ပကဘၣ်မၤအါထီၣ်ကျိၣ်စ့ဒ်လဲၣ်န့ၣ် အတသိၣ်လိပှၤဘၣ်. သိၣ်လိပှၤလၢပကဘၣ်လဲၤကဲပှၤပျဲၢ်ဒ်လဲၣ်, ပကန့ၢ်လါလဲဒ်လဲၣ်, ပကဟ့ၣ်တၢ်လုၢ်တၢ်ပှ့ၤဒ်လဲၣ်. ဘျီန့ၣ် ပမ့ၢ်သးပှၢ်ထီၣ်အဂီၢ်န့ၣ် မ့ၢ်ပကဘၣ်ရဲၣ်ကျဲၤဃာ် မ့မ့ၢ်လၢ America န့ၣ် 401(k) ဃီန့ၣ်နီၤ, မ့မ့ၢ်လၢ Australia superannuation အခီပညီန့ၣ် အအဲၣ်ဒိးဝဲဒၣ်လၢ ပကမၤတၢ်တုၤလၢပသးနၢအိၣ် 60 ဘျဲၣ် 70 ဘျဲၣ် ဘျီန့ၣ် ပကစူးဃာ်လၢ ပမ့ၢ်တမၤတၢ်လၢၤဘၣ်အခါအဂီၢ်န့ၣ်ဧါနီၤ, တုၤလၢပအိၣ်ဘှံးတစုဘျီ ပသးပှၢ်တကဲလၢၤဘၣ်လံန့ၣ်ဧါနီၤ. အဃိန့ၣ် နမ့ၢ်နၢ်ပၢၢ်ဘၣ် financial education န့ၣ် ယဟ့ၣ်ဂံၢ်ဟ့ၣ်ဘါနၤလၢ နကဃုသ့ၣ်ညါနီၤ video ဒ်သိးယ video န့ၣ်လၢ YouTube ပူၤသ့ၣ်န့ၣ် အိၣ်သနာ်က့အါတက့ၢ်ဒီးလၢ ကလၤဝါကျိာ်လီၤလၢပပှၤကညီဖိအဂီၢ်ဒီးတအိၣ်ဒံးဘၣ်န့ၣ်ဧါနီၤ. အဃိန့ၣ် မ့ၢ်သ့မ့ၢ်ဘၣ်န့ၣ် ဟးဖးလံာ်ဖးလဲလၢအဂ့ၤနီၤ. အါတက့ၢ် video ဒ်သိးပ video တမ့ၢ်လၢ entertainment အဂီၢ်ဘၣ်မးနီၤ, လၢ education လၢတၢ်ကူၣ်ဘၣ်ကူၣ်သ့အဂီၢ်အဃိန့ၣ် ဘၣ်သ့ၣ်သ့ၣ်ပှၤအါဂၤတထံၣ်ဘၣ်ဘၣ် လၢနထံၣ်ဘၣ်နနၢ်ဟူဘၣ်လၢနကဲသ့ၣ်တဖၣ်န့ၣ် ဒုးနီၣ်လီၤကဒါက့ၤဒီးနဖိနလံၤနသမုၣ်သကိးမးနီၤ. ပဝဲဒၣ်န့ၣ် ပလီၤဆီဒၣ်ပှၤလၢတဲပှၤကညီကျိာ်သ့ၣ်တဖၣ်န့ၣ်မးနီၤ, ပကဖျိးစိဒီးပတၢ်အိၣ်မူကထီထီၣ်အဂီၢ် လၢညါတဘျီယတဲဘၣ်ဃးဒီးတၢ်သံကွၢ်အဂ့ၢ် တၢ်သံကွၢ်န့ၣ် အရ့ဒိၣ်မးန့ၣ်ဧါနီၤ. အဃိန့ၣ် ယကကဲကစၢ် ပှၤပၢတၢ်ကစၢ်အဂီၢ် ယကဘၣ်မၤဒ်လဲၣ်. ကျိၣ်စ့လၢအအိၣ်ဒီးယၤအံၤန့ၣ် ယကဘၣ်ပၢအီၤဒ်လဲၣ်, ဒီးယကဘၣ်မၤအီၤဒ်လဲၣ်. အရ့ဒိၣ်ကတၢၢ်လၢ video တခါအံၤမ့ၢ်နီၤ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤလၢနကဃုသ့ၣ်ညါအါထီၣ် ဘၣ်ဃးဒီး financial education နီၤ, အဝဲကျိၣ်စ့တၢ်ကွၢ်ကူၣ်သ့ လၢနကဘၣ်မ့ၢ်ပှၤလၢအပၢကျိၣ်ပၢစ့ဒ်လဲၣ်, ဒီးအမၤအါထီၣ်ကျိၣ်စ့ဒ်လဲၣ်န့ၣ်နီၤ, လၢနကဆိကမိၣ်လၢ နကဘၣ်ဟးကဲ ပှၤပျဲဟးတူၢ်ငါသးလၢတစိၤလၢနသးအဂီၢ်န့ၣ် ဆိကမိၣ်ဒီးသံကွၢ်လီၤနနီၢ်ကစၢ်တၢ်သးတၢ်သံကွၢ်အံၤနီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤဒ်န့ၣ်, နအဲၣ်ဒိးသ့ၣ်ညါအါထီၣ်မတၤဒ်လဲၣ်န့ၣ် တဲကျၢၤယၤ, ဒီးနမ့ၢ်အဲၣ်ဒိးဟဲတဲသကိးဒီးယၤလၢခံတဘျီတၢ်အိၣ်ဖှိၣ်န့ၣ် ဟဲ send န့ၢ်ယၤ message နီၤ. ထံၣ်လိာ်သး, bye bye.